တၢ်ဒုးတကွဲးလၢၤ တဲတကွဲးလီၤ. လၢဖုနုၤမၤတကွဲးယၤ. တကွဲးလီၤ တကွဲးလီၤ ပှၤဟဲဆါထံးကဒိလီၤ ဒိဖျါလီၤဝဲ. ကမၤတကွဲးလီၤ ဖုဖုမ့ၢ်လၢကထိတကွဲးလီၤ အါတကွဲးဒ်တထိက့ဘၣ်. ထိဝံၤဖုမ့ၢ်လၢကလဲၤဟးလၢပှၤဟံၣ် ကလဲၤဟးလၢပှၤဃီ. အဘီဒၣ်လဲၤယဲၢ်ဘး ဟးက့ၤယဲၢ်ဘး. တကွဲးလီၤနီၤ ဖုမ့ၢ်လၢကထိ. နထိတကွဲးန့ၣ် တကလီၤ. တကွဲးန့ၣ်ကလီၤ. Okay. ဖုမ့ၢ်လၢကထိတကွဲးလီၤ ဆံၣ်သူညၣ်ဒုး. တၢ်တနံၤညါခဲတိလိာ်သးဒီးဖိဒိၣ်မုၣ်လၢအ့ဖိတဂၤ ဒီးဟဲဆါထံးဒီးနဘၣ်ဒိဖျါဒီးအမဲာ်က့ယၤ. နံၤညါဒုးဖုမ့ၢ်လၢကလဲၤလီၤဟးလၢ အဝဲဒၣ်ဆူၣ်ပၢ်ဟံၣ် ကလီၤလၢန့ၣ်ခါက့ၤ ကလဲၤလီၤတုၤဆူၣ်ပၢ်ဟံၣ်န့ၣ် အအံၤပကလဲၤအီၣ်တၢ် မ့ၢ်ပကလဲၤအီၣ်မတၤ မ့ၢ်ပကလဲၤအီၣ်ဘၢဒံၣ်ဧါ ဖဲပကလဲၤအီၣ်ကိၣ်ဧါ ပကလဲၤအီၣ်လၢဆူၣ်ပၢ်ဟံၣ်. ပကလဲၤအီၣ်ဘၢဒံၣ် ပကလဲၤအီၣ်ကိၣ် ဖဲန့ၣ်န့ၣ် ဘၣ်န့ၣ်ကွၢ်တထံၣ်နၤ ဖုမ့ၢ်လၢမ့ၢ်ဘၣ် 10 န့ၣ် အီၣ်ဘၣ်ကိၣ်လဲၣ်. 10 န့ၣ် အဝဲဒၣ်ပျၢၤယဲၢ်ဘးလဲၤယဲၢ်ဘးန့ၣ် မ့ၢ်ဘၣ်န့ၣ်အတီၤန့ၣ် ယၤန့ၢ်လံ မ့မ့ၢ်အီသံးန့ၢ်လံတမူ. မ့ၢ်သ့ဒုးတလိၣ်ကအီသံးဒုး ကအီဆီလၢညါယဲ. ဒ်န့ၣ်ကဒီး တၢ်နမုၣ်ကနီၤ မၤကွၢ်နသးမုၢ်မုၢ်နီၢ်နီၢ် နကအီၣ်လၢသံးအီၣ်လၢညၣ်ဘျီ မ့ၢ်ညၣ်အီၣ်ဝံၣ်ဧါ. လၢညါပဒိၣ်ထီၣ်သီခါ ပတမ့ၢ်ပအီၣ်ညၣ် ဘၣ်အီၣ်ဝဲလၢသံးန့ၣ် ဃုအီၣ်ဃုအီသံးအီၣ်မ့ၢ်ပီ ဘၣ်ထံးထံးကိလီၤတဘီတလီၢ်က့ဘၣ်. ဖုမ့ၢ်လၢတနံၤညါခဲအိၣ်လၢဟံၣ်ပူၤအံၤ ကစံၣ်လီၤဟးလိာ်ကွဲဒီးလၢတၢ်ပျီပူၤ ပကလဲၤလီၤအံၤ, ခဲပကစးထီၣ်လဲၤလီၤအံၤဒုး, လဲၤလီၤ. ဖုမ့ၢ်လၢကဒိးထီၣ်ခီၣ်ထံးကလဲၤလီၤ မ့ၢ်ကဘၣ်မၤတဘီနီၣ်ထိး ယမၤဝဲလဲၣ် နကလဲၤတၢ်လၢမုၣ်ကနီၤကျါ နကလဲၤပဒိးဘီနီၣ်ထိး ပှၤကအဲၣ်က့ၤဧါနၤ, ကဲလဲၤလီၤ. ကဲ ပဒံပဒံပဒံ. ကဲ ဘၣ်လဲၤလီၤ ထံၣ်ညါ တမူဘၣ်တကိးလၢတၢ်ပျီပူၤန့ၣ်, ပကလဲၤတဲလိတၢ် တဲဒိးတၢ်ခဲ ခဲ ခဲ. တဲတၢ်တဘၣ်ဘၣ် ဘၣ်တဲလိ တဲလိ တၢ်တဘၣ်ကိးဒံးဘၣ် တနံၤညါခဲကဘၣ်လဲၤကိးဒၣ် ယပျဲၢ်မီၤသ့ၣ်ဂၤမး တၢ်အိၣ်လၢဟံၣ်ယၤ ဝဲ ပျဲၢ်မီၤသ့ၣ်ဂၤမး လဲၤကျဲလဲၤကိးဝံၤလဲၣ် တနံၤညါဒ်ပကလဲၤအီၣ်တၢ်လီၤ ထံၣ်လၢ ပဝဲဒၣ်ဆူၣ်ပၢ်ဆဲး, ပကလဲၤအီၣ်တၢ်လၢဆူၣ်ပၢ်ဆဲး ဝဲပျဲၢ်မီၤသ့ၣ်. အဆဲးန့ၣ် ဆဲးသီဘၣ်. ဆဲးသီလီၤ ဆဲးသီလီၤ. အတီထီၣ်ဝဲန့ၣ် မဟါတဟါလီၤ. အကန့ၣ်လီၤ မဟါတဟါလီၤ. တနံၤညါဒ်ပကလဲၤလီၤ ဝဲတီ ပျဲၢ်မီၤသ့ၣ်ဂၤလဲၤဝဲလဲၣ်လီၤ. ဝဲတီ ဝဲတီ လဲၤလၢ ပျဲၢ်မီၤသ့ၣ်သ့ၣ်ယဘၣ်မံဒၣ်လၢညါဘၣ်, ပကလဲၤတိလၢအံၤလီၤ ပကလဲၤဟးလီၤအိၣ်ကိးဆူၣ်ပၢ်, ဒ်န့ၣ်ဒီး ထံချီဒၢအိၣ်ဝဲလၢနိၣ်ဒံး, က့ၤမၤန့ၣ်, ထံချီဒဲး, ထံချီဘၢဒံၣ်က့ၤပာ်လီၤခိၣ်ဝဲန့ၣ်, ပာ်လီၤ ဖဲန့ၣ် ပကထံၣ်လီၤအီၣ်ယၤဒီး, ဒီးပကလဲၤအီၣ်တၢ်လၢနဆဲးလီၤန့ၣ်, ပဝဲဒၣ်တဂၤအံၤ, တၢ်တနံၤညါတၢ်ဖဲလီၤဒိခွ့ဒီး ပကလဲၤအီၣ်တၢ်လၢနဆဲးအံၤ တနံၤညါဘၣ်လၢပှၤဟဲစံးဆူၣ်ဒီး ယစံးတဘူၣ်ဘၣ် ခဲပှၤယစံးဒ်, ယတီၢ်ဘၣ်ဆိယကအီၣ်ဒၣ်လီၤ, လီၤဒိသံဝဲန့ၣ်, တနံၤညါခဲအံၤ လၢမုၢ်ဂီၤလံတအီၣ်ဘၣ် တၢ်နံၤညါခဲဘၣ်လၢဖိလံၤဟဲစံး, တဲပူဝဲလဲၣ်, တၢ်နံၤညါတၢ်ဂီၤမူဒီး ဘၣ်လဲၤအိၣ်လၢဖိလံၤဂီၤစံးကွၢ်ဝဲ, စံးတမံၤဘၣ် ယဲဒၣ်ယမ့ၢ်စံးဒီး ကစၢ်တၢ်ဆးကါဘၣ်ဒီး, ဝဲလဲၤဝဲန့ၣ်, လဲၤမ့ၢ်ဃ့ဒီး, လဲၤ, ကဝံၤဒၣ်ပကလဲၤလီၤခီဆံဆီလၢဆူၣ်ပၢ်ဆဲးပူၤ, ယကမၤလၢစ့ပူၤလီၤနီၤ, ယမၤကိၣ်လီၤကစဲးသုထံအံၤ ဖိသ့ၣ်လံၤသ့ၣ် တၢ်တနံၤညါယဟဲမၤလၢယဖိလံၤဟံၣ်, ထံချီ ထံချီ, ထံချီလဲၤဟံၣ်လံ, လဲၤဟံၣ်လဲၤဟံၣ်, ယၤဆ့ၣ်နီၤဖဲန့ၣ် နအူလၢဒ့နမၤယဲလဲၣ်, နအူလၢဒ့, အမၤဝဲဒၣ်ထံချီ ယခဲမဟါထံၣ်ဘၣ်လီၤ ခဲဂီၤနကွၢ်လၢနကိပူၤလဲၤထံၣ်လီၤအံၤ, ကဘၣ် လၢ 900, 900 ကဲ, 900 အဝဲ, မ့ၢ်အဲၣ်ဒိးအီၣ် 900 န့ၣ် လၢနီၤ, ကဲဒၣ်ဆဲးသီလီၤ. မ့ၢ်လၢဟဲလီၤဟးလၢအဖိအလံၤဟံၣ်, နံၤညါခဲဒိခဲဂီၤမုၢ်ဟါလၢသုကထံၣ်ဘၣ်ဖုဖုမ့ၢ်လၢဟးလၢတၢ်ဂီၤမူပူၤလီၤ. တနံၤညါဒီး ပကဲအီၣ်ဝံၣ်ဆၣ်လၢဆူၣ်ပာ်ဟံၣ်, တနံၤညါပဒိကွံာ်တၢ်ဂီၤမူကွံာ်, ဖုဖုမ့ၢ်လၢအိၣ်လၢဟံၣ်တကဲလၢၤက့ဘၣ် အံၤဒုး, အိၣ်ကဲအီၤဒုးဟဲတိသးဒီးဖိဒီးလံၤဒီဒူၣ်ဒီဂီၤ, တနံၤညါဒုးဖိသ့ၣ်လံၤသ့ၣ်, ခဲကိးပကလဲၤဒံးဆူညါဒံး ပကလဲၤပက့ၤအီၣ်ခိးဆွဲလၢန့ၣ်ဒံး, ကဲ ပအီၣ်ခီအံၤ, အီလီၤကျဲလီၤ, ကျဲလီၤ, ကျဲလီၤ ကျဲလီၤ, ကျဲလီၤဘၣ်ဆူၣ်ဘၣ် မၤမ့ၢ်အထံဒၢ, အီၣ်ပှဲၤဘျီဘၣ်လဲၣ် အီၣ်ဝံၤဘျီပကလိၤလီၤဝံၤဘျီဒုးပကဒ်လီၤ, ယကမၤဆိလဲၣ်နၤ ပကဘၣ်လဲၤဒံးဆူညါဒံး ပအီၣ်ဘှံးအိၣ်သါဝံၤ ပဝဲဒၣ်ပကဟဲထံၣ်လိာ်သးဒီးဖိဒီးလံၤ, တနံၤမးတဘျီခဲဂီၤန့ၣ်, ပကဟးထီၣ်ပကလဲၤဒီးလၢပှၢ်ပူၤ ပကလဲၤဃုအီၣ်တၢ်, ပကလဲၤဃုအီၣ်တၢ်န့ၣ်ဒုး ပထံၣ်ဘၣ်ဒီးလၢဖုမ့ၢ်လၢ် ကၠီၤဘဲဘိသၣ်နၤဧၢ, တဲဒီးဝဲဒ်န့ၣ် တနံၤညါဒုး ဖုမ့ၢ်လၢ်လီၤလံ တနံၤညါဒုး, ဘၣ်အီၣ်လ့လီၤမဲာ်သၣ်တဘၣ်, ဘၣ်လ့ဘၣ်လ့တလ့ဘၣ်တလ့ဘၣ်, ကျေးဇူးတင်ပါတယ်, ပၢ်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  ဒီး ကျေးဇူးတင်ပါတယ်, ကျေးဇူးတင်ပါတယ်, ဖးမိၢ်လဲၣ်, ဝ့ၢ်ဖးမိၢ်လဲၣ်, ကောင်းတယ်လား, ယနွဲဒၣ်မူဒ့ဝဲလဲၣ်, ကိၢ်တဒိၣ်ဒီး, အကဲဒ်ယိ, ပတၢ်အံၤ, တချ့ဘၣ်အိၣ်န့ၣ်, ဒီဘူးတအိၣ်ဘၣ်, ဒီဘူးတအိၣ်ဘၣ်, အီၣ်ဒီးအီၣ်, မ့ၢ်တဲဒၣ်န့ၣ်အီၣ်ဃီ, တဲဒၣ်န့ၣ်အီၣ်ဃီ, နတအီၣ်ဘၣ်တစိၤဝဲ, နကဘၣ်စိၤရၤဃီနတအီၣ်ဘၣ် ဝဲက့ၤစိၤလီၤဒီး, တပီၤမးတလၢာ်ဒံးဒီး န့ၣ်မး, တၢ်တနံၤညါခဲအံၤ ပဟဲအိၣ်ကိးဆူၣ်ပာ်, ကဝဲဒၣ်မ့ၢ်ဆူၣ်ပာ်ကလဲၤကီၢ် အိၣ်တၢ်အီၣ်လၢမၤတခါလီၤ, ကဲလံန့ၣ် ဘၣ်ကဲဘၣ် ကလီကရိကလီကရဲ, ခဲမၤဟါမၤမၤအီၣ်, တၢ်ခါအံၤ, အီၣ်ဘၣ်ခါအံၤ, အီၣ်ဝံၤဒီး, မ့ၢ်တၢ်ခါအံၤ, အီၣ်ဘၣ်ဝံၤယၤ, အီၣ်တၢ်န့ၣ်တၢ်ခါအံၤဝံၤလီၤ. ကဲ, တၢ်ဘူးလၢ, နဝဲဒ်လီၤ, ကဲဝဲပှၤကန့ၣ် တၢ်ဖဲခီၣ်တဘျီ ဘၣ်မၤလၢပှဲၤပှဲၤက့ယၤ, ပကလဲၤသုတအီၣ် တၢ်တနံၤညါခဲ ပကဘၣ်က့ၤထီၣ်လၢန့ၣ်, ခဲဂီၤလၢမုၢ်ဟါလီၤဒီး ပထံၣ်နီၤတဒၢလၢ ထီကပိာ်မိၢ်လီၤအံၤ မၤဒီးပီၢ်ပှဲၤပှဲၤ, မၤလၢတပီၢ်ပှဲၤပှဲၤ, ဒီးကီးဘၣ်ဟံးက့ၤဒီးဘၢဒံးတနီၤဒီး ဘၣ်တၢ်ဒွးဝဲဒၣ်ဒီး ဟံးန့ၣ် ကဖဲတနီၤန့ၣ်, အံၤက့ တနံၤ, ခဲအံၤ လဲၤကါလဲၣ်, ဒွးနီၣ်မုာ်နီၣ်, မၤဘၢဒံးန့ၣ်, ဘၢဒံးဒီးပကကၠီလီၤနီၤ, သုမ့ၢ်လၢအဲၣ်ဂုာ်က့ၤ ပထံၣ် တၢ်ခါန့ၣ်ကၠီ ဟ့ၣ်လီၤမၢ်ကဒိယဲဒီး, မၢ်ကဒိ, ကဲ, လဲၤဧါ, ကၠီလီၤနီၤ ဆူၣ်နီၤ, ကၠီလီၤ, တၢ်ဘျုးလီၤ, တၢ်ဘျုးလီၤ, အိၣ်ဆူၣ်အိၣ်ချ့လီၤ, တနံၤညါဖုဖုမ့ၢ်လၢဟးဒိကွံာ်ယၤဒီး ဖုမ့ၢ်လၢကလဲၤလီၤအံၤ, တၢ်ဘျုးလီၤနီၤ. လဲၤလံ, ဖု မုၢ်လၢ်လဲၤလီၤဒိခွ့လံ ညါဒီး, အလိာ်ကွဲ, လိာ်ကွဲဒီးဒိခွ့လၢဖိသ့ၣ်လံၤသ့ၣ်ကျါ နီၢ်ထီဘိမၤပူၤန့ၣ်, မၤနီၢ်ထီဘိမုၢ်ယါနၤတၢ်နဟးလၢပှၤကွၢ်န့ၣ် မၤနီၢ်ထီဘိဟီၣ်ကးဟီၣ်ဒဲး, ဝဲဟူ, လဲၤဝဲလဲၣ်နီၤနံၤညါအံၤ တၢ်နံၤညါတထံၣ်လၢၤဘၣ်, မ့ၢ်လဲၤကျဲလဲၤပိာ်ဖုလဲၣ်ပှၤတဂၤ, တၢ်နံၤညါဒုးဘၣ်ဟးဂၤဧၢ, တၢ်နံၤညါ, တၢ်နံၤညါ ဖုမ့ၢ်လၢလဲၤဟးလၢပှၤဟံၣ်လၢပှၤဃီ, တၢ်တနံၤညါခဲဟးဒိခွ့ အိးထီၣ်ကျဲဒီး လဲၤဟး တသ့တဘၣ်မ့ၢ်ဝဲလၢဒၣ်အံၤ, ဒီးတဲကွၢ်ပှၤကါဒီး ဖိသၣ်ခွါဟးပိာ်ကျဲဒုးဘၣ်ယွၤယွၤဒၣ်အံၤ, လၢပှၤတၢ်နံၤညါ အဘျုးဒီးကါလဲၣ်တၢ်ပကဘၣ်က့ၤထီၣ်ဒ်လၢန့ၣ်ဒံး စၢ်ဝဲလၢဒိခွ့ဝံၤလီၤ က့ၤထီၣ်တုၤဖဲလီၤဝံၤလီၤ, တၢ်အံၤနံၤညါခဲ အိၣ်လၢဟံၣ် ပှၤတနံၤညါခဲဒုး ဘၣ်ဟးလိာ်ကွဲဒီးနၤဧၢ နံၤညါ, ပှၤဝဲသူအီၤ တၢ်သူတၢ်သၣ်ဂ့ၤမး. သးလဲၤလဲၤ, သးလဲၤလဲၤ. ပှၤတဲတၢ်ဒီးပှၤကညီဒုးတချုးလၢ်နၤ, ဘၣ်သးအီၣ်ခီၣ်ဆွဲလံ ပှ့ၤအီၣ်ခီၣ်ဆွဲလၢနဟံၣ်ဂီၤကါ, က့ၤအီၤ, က့ၤ က့ၤ, ကဲ, မ့ၢ်ပှၤ ဖိခွါတဂၤန့ၣ် တၢ်တပံၤတကၠီၣ်ဖိခွါန့ၣ်, ဟးဒိးဆီလၢတဝီပူၤ ဒိးဒံးတံၢ်ဒီးဒိးလၢတၢ်ခၢခံ က့ၤဆီ ဘၣ်တ့ခီၣ်ဆွဲတဝံၤဒီး, တုၤလံဒီး ဟးက့ၤတုၤလၢဟံၣ်လၢဃီလံ, ကဘၣ်စးထီၣ်တဲကဒါက့ၤဒီးတၢ်လၢပျၢၤလီၤ. အိၣ်ဘှံးတချုး ဒိၣ်ဒိၣ်ယဲၢ်ပူၤနီၤ, အိၣ်ဘှံးတချုးအါဘၣ်ဒီး ဖုမ့ၢ်လဲၣ်, အိၣ်ဘှံးတချုးလၢကျဲလီၤဘၢဒံၣ်ထံၣ်ထံၣ်လီၤ, သ့ကျဲလီၤဘၢဒံၣ်ထံၣ်ဒီး အိၣ်ဘှံးဖးချုး, အလံၤမုၢ်ဟးထီၣ်ကၠိဟးက့ၤတဘၣ်, မၤက့ၤဘၣ်မၢချီထံချီဒီးလီၤ. လၢခဲမုၢ်ဆ့ၣ်ဒီး, ခဲမုၢ်ဆ့ၣ်မးပကတိၤလိာ်သး, ထံၣ်လိာ်သးနီၤ.